ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘံၣ်မုၢ်သးဖှံ, မၤနီၣ်ကဲကိးဂၤဒဲးန့ၣ်တက့ၢ်. ဆၢဂ့ၤဆၢဝါဘၣ်သု ဒိၣ်မးလၢသုဟ့ၣ်ဂံၢ်ဘါယၤ ဒီးသုကွၢ်ဝဲဒၣ်ယတဲလီၤတၢ် လၢကညီစှီၤအကျိာ်တဖၣ်န့ၣ်လီၤ. ဒီးတနံၤညါအံၤ အဝဲယကတဲန့ၢ်သုတၢ်ကစီၣ် အဖုၣ်ကိာ်ဖိ အိၣ်ဝဲဒၣ်တခါခံခါ, တၢ်တၢတၢတခါန့ၣ် ဘၣ်ဃးလၢအဝဲန့ၣ်သုးက့ 6 ဖဲဆီနခွါ အတၢ်ဂ့ၢ်တၢ်ကျိၤ ပယီၤသုးရ့ၣ်ခိၣ်သံတဂၤ ဒီးပှၤခံခါတခါ ဘၣ်ဃးလၢလွဲၢ်ကီၢ် တၢ်ဒုးတၢ်ယၤကဲထီၣ်အသး, ဒီးတၢ်သၢခါတခါန့ၣ် အဝဲမ့ၢ်ဝဲဒၣ် ဘၣ်ဃးလၢ MNDAA တၢ်ဒုးတၢ်ယၤအဂ့ၢ်အကျိၤန့ၣ်လီၤ. အဝဲတၢ်ဒုးတၢ်ယၤတၢတခါန့ၣ် ကဲထီၣ်အသးလၢဖဲလဲၣ်န့ၣ်, တၢ်ဒုးတၢ်ယၤတၢတခါန့ၣ် အဝဲယဟံးန့ၢ်လၢ ခေတ်သစ် Media ပူၤမး, တၢတခါန့ၣ် ယဟံးန့ၢ်လၢ ခေတ်သစ် Media ပူၤနီၤ, အဝဲကွဲးလီၤတနံၤညါအံၤလီၤ 28 သီ, လၢတၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဒ်လဲၣ်န့ၣ်, ဖဲဆီနခွါ မဟါကိၣ်န့ၣ် တၢ်ဒုးတၢ်ယၤဆူၣ်ဒီး ပှၤကိးဂၤဒဲးသ့ၣ်ညါလီၤ, ဒီးပှၤကိးဂၤဒဲးထံၣ်လီၤ, ဒီးပှၤကိးဂၤဒဲးသ့ၣ်ညါလီၤ. သုးခိၣ်အဲၣ်စ့ဝါဒီး KNLA ပာ်ဖှိၣ်မၤသကိးဒီး PDF သ့ၣ်တဖၣ် အတၢ်မၤန့ၣ်ဒုးသုထံၣ်လီၤ. လၢတၢ်ဂ့ၢ်န့ၣ်အဃိသတးန့ၣ် ဒ်သိးလၢ ပယီၤသုးဖဲန့ၣ်န့ၣ် အဝဲန့ၣ်န့ၣ် ကဟဲပှဲၤထီၣ်က့ၤအဂီၢ်မ့ၢ်နီၤ, ကဟဲပှဲၤထီၣ်က့ၤအဂီၢ် ဒီး ပကဆှၢပှဲၤထီၣ်က့ၤအဂီၢ်န့ၣ် အဝဲ ခဲန့ၣ်ပယီၤသုးန့ၣ် ဖဲနံၤအဝဲန့ၣ်အပူၤန့ၣ် အဝဲပယီၤန့ၣ်သုးန့ၣ် အဝဲဆှၢအါထီၣ်ဝဲဒၣ် အသုးရ့ၣ်ခိၣ်တဂၤ, အဝဲန့ၣ်န့ၣ် မ့ၢ်ဝဲဒၣ်လၢကိၣ်ကိၣ်ဝ့မ့ၢ်နီၤ, ဒီးပယီၤသုးရ့ၣ်ခိၣ်ကိၣ်ကိၣ်ဝ့အဝဲန့ၣ် လဲၤဟံးမူဒါဝဲဒၣ်လၢ သုးက့ 4 တပၤ တနံၤသၣ်ယံၤတပၤ, နတဘျီခါန့ၣ် ဟဲဖီၣ်မူဒါလၢသုးက့ 6 အပူၤန့ၣ် အိၣ်စ့ၢ်ကီး ဒီးအဝဲန့ၣ်န့ၣ် ဝဲန့ၣ်န့ၣ် အမူဒါန့ၣ် ဒ်လဲၣ်န့ၣ် အဝဲမ့ၢ်ဝဲဒၣ်သုးရ့ၣ်ခိၣ် ဒီးတၢ်တီၣ်ထီၣ်ဒၣ်ရဲအီၤဆူအဝဲန့ၣ် ပကတဲလၢသုးရ့ၣ် ခီပညီန့ၣ် သူရမ့ၢ်နီၤ, ပှၤဟ့ၣ်အီၤလၢပှၤဒိပှၤဃိာ်အဘွဲ့မ့ၢ်နီၤ, ပှၤဒိပှၤဃိာ်အဘွဲ့, ဒီးတုၤလၢဟဲအိၣ်န့ၣ် ဟဲအိၣ်ဖဲဆီနခွါဖဲန့ၣ် လၢ ကအဲၣ်စ့ကၠံဖဲန့ၣ်န့ၣ် ကအိၣ်ဒၣ် တလါတအိၣ်ဘၣ် ကအိၣ်ဒၣ်တဝာ်လီၤ. ဘၣ်ဆၣ်သနာ်က့န့ၣ် ဖဲမဟါတနံၤန့ၣ် ဂီၤခီ 7 နၣ်ရံၣ်, 27 သီ ဂီၤခီ 7 နၣ်ရံၣ်ဘျဲၣ် မံးနံး 30 ဧါ အဆၢကတီၢ်န့ၣ် အဝဲပှၤလဲၤခးအီၤလၢ drone ဒီးအဝဲဘၣ်ဒီးသံဝဲဒၣ်ဖဲန့ၣ်လီၤ. အဝဲဘၣ်ဝဲဒၣ်ဒီးသံဝဲဒၣ်ဖဲန့ၣ်, ဒီးပကွၢ်စ့ၢ်ကီးန့ၣ် ဟဲအိၣ်ဝဲတယံာ်ဘၣ်ဒီးသံ, ဒီးကဲထီၣ်စ့ၢ်ကီးဝဲဒၣ်တၢ်လီၤဟူးလီၤပျီဖးဒိၣ်တခါလၢ အဝဲသ့ၣ်တဖၣ်အဂီၢ်လီၤ. တဆူညါတခါန့ၣ် ဒီးပှၤဟူးဂဲၤဖဲန့ၣ်တကအိၣ်ဒၣ်သုးခိၣ်အဲၣ်စ့ဝါ ဒီးသုးက့ 6 အပှၤ အသုးကျိၤပာ်ဖှိၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်အဃိသတးန့ၣ်ဒီး ခဲန့ၣ်ပယီၤဖဲမဟါတနံၤန့ၣ် ပယီၤသုးရ့ၣ်ခိၣ်လီၤကဒီးတဂၤလံ. အဃိသတးန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတဖၣ်လၢ ပအဲၣ်ဒိးတဲပျးန့ၢ်သု အဝဲတနံၤညါအံၤ ခေတ်သစ် Media တၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်လီၤ. ဒီးဆူညါတခါ မ့ၢ်ဝဲဒၣ်တၢ်မနုၤလဲၣ်န့ၣ် မ့ၢ်ဝဲဒၣ်ကရံၣ်နံၣ်ကီၢ်တၢ်အိၣ်သး, ကရံၣ်နံၣ်ကီၢ်တၢ်အိၣ်သးန့ၣ် ပထံၣ်ဘၣ်လၢတၢ်ဂီၤမူပူၤမ့ၢ်ဂ့ၤ လၢတၢ်ဂီၤပူၤမ့ၢ်ဂ့ၤန့ၣ် တၢ်ကစီၣ်ဟးထီၣ်ဒီဒူၣ်မး. အဝဲပယီၤအသုး လၢဟးအိၣ်ဝဲဒၣ်ဒ်သိးလၢဝ့ၢ်ပူၤသ့ၣ်တဖၣ်န့ၣ် ပှၤနုာ်လီၤခးအီၤ, ဒီးပှၤနုာ်လီၤခးအီၤဒီး ပကထံၣ်ဘၣ်လၢတၢ်သံတၢ်ပှၢ်ဒီး ပှၤထီၣ်န့ၢ်တၢ်မၤ, ပှၤထီၣ်နၤတၢ်လီၢ်တၢ်ကျဲန့ၣ်အိၣ်ဖးညါမး, နအိၣ်တ့ၢ်ဒၣ်ဒၣ်စးကါတတီၤလီၤ. ဘၣ်ဆၣ်နာ်ပယီၤလီၤဆီဒၣ်တၢ်လၢပကတဲလၢအဝဲန့ၣ် အမခဲ ပကတဲလဲၣ်လၢ ယၤတယၤအရူမ့ၢ်နီၤ department office တဆၢန့ၣ် ခဲန့ၣ် ပှၤမၤဟးဂီၤလၢာ်လံ ဒ်သိးထီၣ်မ့ၢ်ဂ့ၤ တယါယူမ့ၢ်ဂ့ၤ အိၣ်တဘျုးခါမး နပှၤမၤဟးဂီၤလံ. ပှၤမၤဂီၤဒီးယထံၣ်ဘၣ်တနံၤညါအံၤလၢတၢ်ကစီၣ်ပူၤန့ၣ် ကွဲးလီၤဒၣ်လၢ ပှၤဒွဲၣ်ထီၣ်ဝဲဒၣ်တၢ်လီၢ်န့ၣ်တဘျုးတီၤ ဒီးပှၤဒွဲၣ်ထီၣ်ဝဲဒၣ်တၢ်လီၢ်န့ၣ်တဘျုးလိာ် ဘၣ်ဃးလၢပယီၤအတၢ်သိၣ်ထီၣ် ဒ်သိးယတဲကိးန့ၣ် အဝဲန့ၣ်န့ၣ် ဘၣ်ဃးလၢဝဲၤကျိၤဝဲၤဒ့ဒ်သိး တၢ်အိၣ်ဝဲကျိၤဝဲဒုးကလုာ်ကလုာ်မး သိၣ်ဖျါဖဲန့ၣ် သ့ပှၤဖဲန့ၣ် တၢ်ကျါန့ၣ် အဝဲ ပှၤမၤဟးဂီၤတၢ် ဒီးပထံၣ်ဘၣ်လၢ မ့ၣ်အူကလုၢ်သ့ၣ်တဖၣ်န့ၣ် ဟးထီၣ်ဝဲဒၣ် ဒီး တၢ်ဒုးန့ၣ် ဆိၣ်ဝဲဒၣ်အဖၢလီၤ မ့ၢ်တဲတၢ်ကတိၤလၢာ်န့ၣ် တၢ်ဒုးန့ၣ်ဖးဆိၣ်ညါ ဘၣ်ဃးလၢ ပှၤဂ့ၢ်သ့ၣ်တဖၣ်အံၤမ့ၢ်နီၤ တၢ်ဒုးဖးဆိၣ်ညါ လၢပှၤကလဲၤထီၣ်န့ၢ်က့ၤဝဲဒၣ် လွဲၢ်ကီၢ်ဝ့ၢ်န့ၣ်လီၤ. ဒီးဆူညါတခါ မ့ၢ်ဝဲဒၣ်တၢ်မနုၤလဲၣ်န့ၣ် ဆူညါတခါန့ၣ်မ့ၢ်ဝဲဒၣ် MNDAA MNDAA သ့ၣ်တဖၣ်န့ၣ် အဝဲဖဲလၢ ပှၤလဲၤခါခီန့ၣ်မ့ၢ်နီၤ ပှၤလဲၤ ကြေညာလၢစ့ဝံၤတဘျီဃီန့ၣ် ခဲအံၤန့ၣ် တၢ်ဒုးန့ၣ် ပကတဲလၢဆူၣ်အဖၢလီၤမး ဒီးမၤန့ၢ်ဝဲဒၣ်တၢ်လီၢ်တၢ်ကျဲန့ၣ် နာ်က့တၢ်ကစီၣ်လၢကစၢ်ထုးထီၣ်ပာ်ဖျါန့ၣ် အိၣ်ဝဲဒၣ် 178 တီၤလံ 178 တီၤ ဒီးခဲအံၤန့ၣ် ပထံၣ်ဘၣ်လၢဒ်သိးကၠီမဲမူဆဲးန့ၣ် တၢ်ဒုးဆူၣ်ဖးဒိၣ်ညါ တၢ်ဒုးဆူၣ်ဖးဒိၣ်ညါ ဘၣ်ဆၣ်ဒီးတၢ်ဒုးဆူၣ်န့ၣ် ခီဖျိလၢပယီၤသ့ၣ်တဖၣ်န့ၣ် အဝဲ လဲၤခးလီၤဒၣ်လၢကဘီယူၤ ဒီးပကတဲကျိဖးဒိၣ်သ့ၣ်တဖၣ်န့ၣ် အဝဲပထံၣ်ဘၣ်လၢ ဟံၣ်ဃီသ့ၣ်တဖၣ်အူထီၣ်ကဲထီၣ်န့ၣ်အိၣ်ဝဲ ဒီးတကးဒံးဘၣ်န့ၣ် ဟံၣ်ဃီသ့ၣ်တဖၣ်န့ၣ် အူထီၣ်ကဲထီၣ် ဒီးတကးဒံးဘၣ်အမဲာ်ညါန့ၣ် ဒ်သိးလၢ အဝဲန့ၣ် ပှၤဖိလံၤမၤကၤ ဒ်သိး စီးပွားရေးဇုန် မ့ၢ်နီၤ စီးပွားရေးဇုန် ဒ်သိးလၢ တရူးကီၢ် ဒီးအဝဲန့ၣ်ကီၢ်ပယီၤကီၢ်ဆၢသ့ၣ်တဖၣ်န့ၣ် ပထံၣ်ဘၣ်လၢ ပှၤ interview ဝဲန့ၣ် အဝဲပယီၤသုးန့ၣ် ခီပညီန့ၣ် အသံအိၣ်ဒီဒိၣ်မး ပယီၤသုးန့ၣ်အသံအိၣ်ဒီဒိၣ် ဒီးတကးဒံးဘၣ်န့ၣ် ဒ်သိးလၢပကတဲလၢ ပယီၤသုးန့ၣ်အသံအိၣ် နာ်က့လၢဒ်သိးပှၤမၤမုၢ်ကျိၤဝဲၤကွာ် ဒ်သိးကါသမါသ့ၣ်တဖၣ်န့ၣ် အသံန့ၣ်အိၣ်စ့ၢ်ကီး ပှၤ interview ဝဲန့ၣ် အသံန့ၣ်အိၣ်စ့ၢ်ကီး ဒီးတကးဒံးဘၣ်န့ၣ် ဒ်သိးလၢပှၤ ဒူဖိသဝီဖိသ့ၣ်တဖၣ်န့ၣ်စ့ၢ်ကီးန့ၣ် အသံအိၣ်ဝဲဒၣ်န့ၣ်လီၤ. တၢ်ကစီၣ်ဒုးပာ်ဖျါဒၣ်ဒ်န့ၣ် ဒီးလၢလွဲၢ်ကီၢ်စ့ၢ်ကီး လွဲၢ်ကီၢ်တကပၤစ့ၢ်ကီးန့ၣ် ပထံၣ်ဘၣ်လၢ ဟံၣ်ဃီသ့ၣ်တဖၣ်န့ၣ် ခီဖျိလၢကဘီယူၤလဲၤခးဒၣ်အဃိသတးန့ၣ်န့ၣ် အဝဲတၢ်အူထီၣ်ကဲထီၣ်ဒီးတၢ်ဟးဂူာ်ဟးဂီၤသ့ၣ်တဖၣ်အိၣ်ဝဲအါမးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ကရံၣ်နံၣ် ဒီး MNDAA တၢ်အိၣ်သး ဒီးတနံၤညါအံၤန့ၣ် အဝဲပကွၢ်က့ၤန့ၣ် MNDAA ဒီးညီနီၢ်သၢဖှဲန့ၣ် အဝဲတၢ်ဒုးတၢ်ယၤဒုးပှဲၤထီၣ်ဝဲဒၣ်တလါလံ. တနံၤညါအံၤန့ၣ် အဝဲန့ၣ် ကြေညာလီၤကဒီးဝဲဒၣ် ခီပညီဘိးဘၣ်ရၤလီၤကဒီးဝဲဒၣ်လၢ ကစးထီၣ်မၤဝဲဒၣ်တၢ်ဒုးလၢအသီန့ၣ်လီၤ. အဃိသတးန့ၣ်န့ၣ် မ့ၢ်ကမၤဝဲအပတီၢ်ကလဲၤထဲလဲၣ် ကတုၤဖဲလဲၣ် အိၣ်ဆံးအါလဲၣ်ဒီး အဝဲမ့ၢ်တၢ်လၢ အဝဲန့ၣ်ပကွၢ် ဆိကမိၣ်ဆူမဲာ်ညါသ့ၣ်နီၤ ပကွၢ်သကိးဆူမဲာ်ညါသ့ၣ်နီၤ. အဃိသတးန့ၣ်န့ၣ် တၢ်သ့ၣ်တဖၣ်န့ၣ်မ့ၢ်တၢ်လၢ အလီၤသူၣ်ပိၢ်သးဝးလီၤ. တၢ်လၢတၢ်ဒုးတၢ်ယၤန့ၣ် နဒုးအီၤန့ၣ်ဖးကီညါ နကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်ဟီၣ်တၢ်ယၢၤ အကလုာ်ကလုာ်လီၤမ့ၢ်နီၤ. ဘၣ်ဆၣ်နာ်ဒ်လဲၣ်လီၤဒီး ပှၤမၤဘူၣ်သ့ၣ်တဖၣ်ဒီးမၤလၢအဂ့ၤကတၢၢ်လံ. ပကပာ်လုၢ်ပာ်ပှ့ၤလိာ်သကိးပသးန့ၣ်တက့ၢ်. တၢ်ဂ့ၢ်တၢ်ကျိၤလၢတနံၤညါအံၤဒုး အိၣ်ဒၣ်ယကတဲပျးသုပှဲၤန့ၣ်လီၤ. ဒီး အဝဲဆူမဲာ်ညါဒုးပကတဲဟုၣ်လီၤမး, အဝဲပကတဲအဂၤဒုး လီၤသူၣ်လီၤဆီတအိၣ်ဘၣ်. တၢ်တၢတခါန့ၣ် သုးက့ဃု, နပသ့ၣ်ညါလၢ ပှၤပာ်ဖှိၣ်မၤသကိးဖဲန့ၣ်န့ၣ် တီခိၣ်မဲသိသုးခိၣ်အဲၣ်စ့ဝါသ့ၣ်မတၤသ့ၣ်န့ၣ် ပာ်ဖှိၣ်မၤသကိးဝဲ, ဒီးဖဲမဟါန့ၣ် မၤန့ၢ်ပှၤ company ဒီဒိၣ်ဒီထၢ, ဘံလးမံၤစဲယိၤမ့ၢ်တၢ်မနုၤကဲန့ၣ်နီၤ. အဃိသတးန့ၣ်ဒီး တၢတခါန့ၣ် ယဟံးန့ၢ်လၢ ခေတ်သစ် Media ပူၤ, ဒီးခံခါတခါဒီး ယဟံးန့ၢ်လၢ ခေတ်သစ် Media ပူၤ, ဒီးသၢခါတခါစ့ၢ်ကီးန့ၣ် ယဟံးန့ၢ်လၢ ခေတ်သစ် Media ပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ အဲၣ်ဒိးတဲပျးန့ၣ်လီၤ. နာ်က့အလၢပှဲၤတခီန့ၣ် အိၣ်ဒၣ်လၢပယီၤကျိာ်န့ၣ် အိၣ်ပာ်အလၢပှဲၤလံ. အဝဲမ့ၢ်ဒၣ်တၢ်လၢယအဲၣ်ဒိးတဲပျးက့ၤသုန့ၣ်လီၤ. တၢ်ဘျုး.